ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢအဲၣ်တၢ်မ့ၢ်တၢ်တီလၢရၤလီၤသးလၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါ လၢဂဲၤဆၢထၢၣ်ဒီးဂဲၤလိာ်ဒီးလၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါ ကလီၤဘၣ်လၢပှၤကညီဖိ လၢလီၢ်ကီဘၣ်က့ၤကညီအိၣ်ဒီးအထံအကီၢ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ ကတိၤဒီးဟ့ၣ်ဂံၢ်ဟ့ၣ်ဘါဘၣ်ဒၣ်က့ၤ ပှၤလၢအဂဲၤဆၢထၢၣ် လၢတၢ်မ့ၢ်တၢ်တီဂဲၤလိာ်ဒီးလၢ တၢ်ကမၤန့ၢ်က့ၤကညီအိၣ်ဒီးထံကီၢ်သ့ၣ်တဖၣ်, ပှၤဖီၣ်တၢ်စုကဝဲၤကိးဒူၣ်ဒဲးလၢအဂဲၤဆၢထၢၣ်လၢတၢ်မ့ၢ်တၢ်တီ, ဒီးတချုးလၢ ယလဲၤလၢတၢ်တဲဘၣ်ဃးဒီး တၢ်ဂ့ၢ်တၢ်ကျိၤဒံးဘၣ်န့ၣ် ယသးအိၣ်ဟဲတဲဒုးသ့ၣ်နီၣ်ထီၣ် ဘၣ်ဒၣ်က့ၤပဖုလ့မုၢ် လၢအဝဲလဲၤလီၤ ဘၣ်မူဘၣ်ဒါလၢသုးက့လွံၢ်တကၠိၢ်ဖိ အကတီၢ်အတၢ်စံးတၢ်ကတိၤတဆံးတက့ၢ် လၢအဝဲအတၢ်ကစီၣ်သန့ဒၣ်ဝဲသံကွၢ်အီၤဒီးအဝဲစံးဆၢဝဲ တၢ်ကစီၣ်သန့သံကွၢ်အီၤခီန့ၣ်န့ၣ် လၢ ဘၣ်ဃးဒီးသုးခိၣ်အဲၣ်ခွံတဂၤ အတၢ်ဟူးတၢ်ဂဲၤအဂ့ၢ်အကျိၤန့ၣ် တၢ်အိၣ်သးမၤသးဒ်လဲၣ်. တဲဝဲဒၣ်လၢ ကဒီးမ့ၢ်လၢအဝဲလဲၤလီၤန့ၣ် တနၢ်ဟူဘၣ်ဝဲဒၣ်လၢ သုးခိၣ်အဲၣ်ခွံန့ၣ် ခးပယီၤနီတဘျီဘျီဘၣ် တဲဝဲဒၣ်. အန့ၣ်ဖုလ့မုၢ်တဲဝဲဒၣ်. ခံခါတခါခီန့ၣ် လၢတၢ်ကဖံးသကိးမၤသကိးအပူၤခီန့ၣ် ဘၣ်ဃးလၢသုးခိၣ်အဲၣ်ခွံန့ၣ် သ့ၣ်ညါဝဲဒၣ်လၢ သုးက့လွံၢ်န့ၣ်မၤသကိးဒီးပယီၤအဃိန့ၣ်န့ၣ် အဝဲန့ၣ် တမၤသကိးဒီးသုးက့လွံၢ်ဘၣ် လၢတၢ်ဂ့ၢ်ဝဲန့ၣ်ခီမီ လၢတၢ်ဂ့ၢ်ဝဲန့ၣ်ခီ တဲဝဲဒၣ်လၢ တဘၣ်ဃးလိာ်သးဒီး သုးက့လွံၢ်မၤသကိးဒီးဒုၣ်ဒါဘၣ် တဲဝဲဒၣ်. မ့ၢ်ဒၣ်အနီၢ်ကစၢ်ဒၣ်ဝဲ အတၢ်ရဲၣ်တၢ်ကျဲၤဒီးအတၢ်ဖံးတၢ်မၤလီၤ တဲဝဲဒၣ်. ဝံၤဒီးလၢတၢ်ကတဲနၢ်ပၢၢ်ဘၣ်ဒါက့ၤ အဝဲန့ၣ်ဒူဖိသဝီဖိ ထံဖိကီၢ်ဖိဒီးကမျၢၢ်ခီမီ တဲဝဲဒၣ်. ထံဖိကီၢ်ဖိဒီးကမျၢၢ်သ့ၣ်တဖၣ်န့ၣ် ပတဲနၢ်ပၢၢ်ဘၣ်တၢ်န့ၣ်ကီလီၤ တဲဝဲ. ပတဲတၢ်မ့ၢ်တၢ်တီနာ်က့န့ၣ် တူၢ်လိာ်ဝဲတသ့ဘၣ်. အဘူးကတၢၢ်ဖဲဒၣ်သရၣ် တၢ်အိၣ်ဖှိၣ်သရၣ်တဂၤဟါမၢ်ဒၣ်လဲာ်န့ၣ် ပတဲလၢတမ့ၢ်ပှၤဘၣ် တမ့ၢ်သုးက့လွံၢ် KNLA မၤဘၣ်န့ၣ် အဝဲသ့ၣ်တနာ်ဘၣ် တဲဝဲဒၣ်. ဒီးအဂၤတခါခီန့ၣ် ဖုလ့မုၢ်တဲဝဲဒၣ်လၢ ဒီးအဝဲန့ၣ် အတၢ်ကစီၣ်သန့သံကွၢ်န့ၣ် သုးခိၣ်အဲၣ်ခွံန့ၣ် အဝဲ တဲလၢကခးပယီၤဂ့ၤ တဲဝဲဒၣ်. ဖဲပယီၤန့ၣ်လ့ၣ်လိၤနာ်က့ ဖဲအမဲာ်သၣ်ချံပူၤ အမဲာ်ညါလီၤနာ်က့ထံၣ် နာ်က့ဝဲဒၣ်န့ၣ် တခးဝဲကျိတပိာ်သီၣ်နီတဘျီဘျီ တဲဝဲ. ဖဲန့ၣ်တခါဝံၤဒီး အဝဲတခါန့ၣ် တဲဝဲဒၣ် လၢတၢ်ကမၤန့ၢ်က့ၤထံကီၢ်န့ၣ် အဝဲ အခီပညီခီန့ၣ် တၢ်ကဘၣ်ဟဲက့ၤပာ်ဖှိၣ်မၤသကိးက့ၤဒီး KNU လီၤ. ကဘၣ် အခီပညီခီန့ၣ် ပှၤလၢအကဆှၢအပှၤကလုာ်ဆူတၢ်မၤနၢၤဖီဒုးန့ၣ်မ့ၢ်ဒၣ် KNU လီၤ. လၢတၢ်ဂ့ၢ်ဝံၤအဖီခိၣ်န့ၣ် တၢ်တဘီဝံၤအံၤန့ၣ် ယကပဲာ်ထံနီၤဖးတကဲဖိဒီးခဲခဲအံၤန့ၣ် ယကပာ်လီၤဒုးနၢ်ဟူဘၣ်ဝဲဒၣ် ဖုလ့မုၢ်ဒီးအတၢ်ကစီၣ်သန့သံကွၢ်အီၤဒီးအတၢ်စံးဆၢတဆံးတက့ၢ်မ့ၢ်ဝံၤဒီး ယကပဲာ်ထံနီၤဖး ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဒီးတၢ်အိၣ်သးလၢဆၢကတီၢ်မုၢ်မဆါတနံၤအံၤတဆံးတက့ၢ်န့ၣ်လီၤ. က့လွံၢ်ဟီၣ်ကဝီၤ ဖဲအပူၤကွံာ်ဃိးလါကတီၢ်ပူၤ သုးခိၣ်ကျၢၢ်ဖိစီၤလ့မုၢ် လဲၤလီၤဟံးမူဒါဒ်အမ့ၢ်သုးက့ခိၣ်အကတီၢ် သဂၢၢ်ဘၣ်ဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး KTLA ခံခီခံကပၤအဘၢၣ်စၢၤ အတၢ်ဘၣ်ဂံာ်ဂုာ်အဂ့ၢ်တဖၣ်န့ၣ်လီၤ. ဘၣ်ဃးဒီး ကီၢ်လၤဖိအီၤဒုးတခီမ့ၢ်လၢယလဲၤလီၤန့ၣ် 7 လါ 8 လါတီၢ်ပူၤ ယတသ့ၣ်ညါခးပယီၤနီတဘျီဘၣ်. ပှၤတဲလၢခးပယီၤ ယသ့ၣ်ညါဒၣ် ယတနၢ်ဟူလၢခးပယီၤနီတဘျီ. မ့ၢ်လူၤပကၠီၤခးကဒါပှၤဒုးတစှၤဘျီဘၣ်. ဖဲပှၤဟံးန့ၢ်တၢ်လီၢ်ဟဲခးဝဲ လီၤတဘၣ်ဘၣ်, ဘိးကဘၣ်အိၣ်, အဘၣ်တဘျီအိၣ်, အဝဲ န့ၣ်ပပှၤသံတဘျီအိၣ်, ဟဲခးဝဲန့ၣ်, ဟဲခးဝဲလၢထူထူလီၤမး ဟဲပကၠီၤခးဝဲန့ၣ် ပပှၤဖဲန့ၣ်သံတဘျီဖဲန့ၣ်အိၣ်. ဆိုန့ၣ် တၢ်လၢယသ့ၣ်ညါဒီး အခးပယီၤတအိၣ်နီတဘျီဘၣ်. ဖဲနလဲၤလီၤအဆၢကတီၢ်န့ၣ် တၢ်ဂ့ၢ်ခိၣ်သ့ၣ် တၢ်ဂ့ၢ်ကီလၢကထံၣ်လိာ်သး ခိၣ်နၢ်တကီၢ်ခိၣ် ခိၣ်တကီၢ်ခိၣ်နၢ်မး မ့ၢ်တဲလၢခံခီခံကပၤန့ၣ် အဝဲကထံၣ်လိာ်သးအဂီၢ်န့ၣ် အဖးကီညါ ဘၣ်မနုၤအဃိလဲၣ် တၢ်ဂ့ၢ်ကမ့ၢ်မနုၤလဲၣ် မ့ၢ်လၢနီၢ်တဂၤတၢ်ပာ်သူၣ်ပာ်သး မ့တမ့ၢ်ဘၣ်န့ၣ် လၢတၢ်ဂ့ၢ်မနုၤအဃိလဲၣ် မ့ၢ်ဘၣ်မနုၤအဃိလဲၣ်န့ၣ် အဝဲသ့ၣ်ပာ်ဒီး တဲဝဲဒၣ်လၢခီပညီ KTLA အီၤ တဲဝဲဒၣ်လၢ သုးက့လွံၢ်န့ၣ် မၤသကိးတၢ်ပယီၤအဃိန့ၣ် ထံၣ်လိာ်သးတသ့ဘၣ်မး. အဃိန့ၣ်ဒ်သိးလၢဖုလဲၤအိၣ်ဟံးမူဒါ တကတီၢ်ဒီတကတီၢ်န့ၣ် အဝဲတၢ်ဂ့ၢ်ကီကမ့ၢ်မနုၤတခါလဲၣ် လၢကထံၣ်လိာ်သးအဂီၢ်န့ၣ် ဖးကီညါန့ၣ်မ့ၢ် တၢ်တခါန့ၣ်ဟီဒုန့ၣ် အဓိကန့ၣ် ကီၢ်လၤဖိလီၤ. အဝဲန့ၣ် အတခီၣ်ထံၣ်ဘၣ်ဘၣ်လီၤ. ယဆိကမိၣ် ယတၢ်ထံၣ်န့ၣ် အဝဲန့ၣ် တဘၣ်ဃးလၢ ပမၤသကိးတၢ်လၢ ခီပညီ NCA ဝဲ မၤသကိးတၢ်လၢပယီၤ တမၤသကိး ယဆိကမိၣ်တမ့ၢ်တၢ်ဂ့ၤဒိၣ်ဘၣ်. အနီၢ်ကစၢ်ဒၣ်ဝဲန့ၣ် အတၢ်ပာ်သူၣ်ပာ်သးဒၣ်ဝဲလီၤ. ဒီးလီၤဆီဒၣ်တၢ် အဝဲစ့ၢ်ကီးန့ၣ် အကျါန့ၣ် ပယီၤထီၣ်လါယ့စ့ၢ်ကီးအိၣ်စ့ၢ်ကီးလီၤ. နလီၤလဲၤအိၣ်လၢအီၤမၤလၤစိၤဒီးန့ၣ် အဝဲန့ၣ်အီၤန့ၣ် ပသ့ၣ်ညါဘၣ်န့ၣ် လီၤတံၢ်လီၤဆဲးအိၣ် တၢ်ဂ့ၢ်ကီန့ၣ် တမ့ၢ်လၢပအိၣ်တပၤလၢ အဝဲအိၣ်တပၤ ဒီးအဝဲန့ၣ်အီၤန့ၣ် တၢ်ဂ့ၢ်ကီလၢယဆိကမိၣ်န့ၣ် အနီၢ်ကစၢ်တၢ်ဂ့ၢ်လီၤမး. ဒီးမ့ၢ်လိာ်ကွၢ်ဒုန့ၣ် အခိၣ်ကူာ်ထီၣ်တဂၤခံဂၤလီၤ ယမၤဃၣ်ကရၢထဲန့ၣ်တၢ်ဘၣ်. အဝဲလၢအဂၤထံၣ်အီၤဒု ခီပညီလၢသုးက့လွံၢ်တၢ်အိၣ်သးခဲအံၤလၢ အဝဲပတဲမးလၢ ကညီကဒဲကဒဲမ့ၢ်နီၤ အဝဲအဘၢၣ်စၢၤန့ၣ် အဝဲလၢထံဖိကီၢ်ဖိကမျၢၢ်တကပၤစ့ၢ်ကီးမး အဝဲခီပညီ ကီၢ်ဖိကီၢ်ချၢမ့ၢ်ဂ့ၤ အဝဲခဲလၢာ်မ့ၢ်နီၤ ဖုအဲၣ်ဒိးတဲအါထီၣ်ဒ်သိးတၢ်အိၣ်သးလၢခီပညီ အဲၣ်ဒိးတဲနၢ်ပၢၢ် အဲၣ်ဒိး လၢထံဖိကီၢ်ဖိကနၢ်ပၢၢ်ဝဲဒၣ်တၢ်အိၣ်သးခဲမး တကဒဲကဒဲန့ၣ် ကနၢ်ပၢၢ်အီၤဒ်ကီမး ဘၣ်မနုၤအဃိလဲၣ် နယူလၢကျိာ် ယၤလၢယူလၢ နကတိၤတၢ်မ့ၢ်တၢ်တီဒီးပှၤတတူၢ်လိာ် အဒိ ပဟ့ၣ်အဒိကၢ်လီၤ သရၣ်အိၣ်တဂၤသံနီၤ ပှၤတဲလၢပှၤ နတဲနၤအံၤပှၤတနာ်နီတဂၤမး ဆိုတော့ အဝဲတၢ်ခဲလၢာ်ယဆိကမိၣ် ယၤတၢ်ထံၣ်မ့ၢ် ပကဘၣ်လဲၤလၢလဲၤတွံၢ်လီၤမး မ့မ့ၢ်ခဲကဲန့ၣ် နးပှၤယၤပှၤလီၤမး တနီၤဒု အဝဲထီၣ်ကးကီၤလၤဖိအိၣ် ထီၣ်ကးကီၤလၤဖိအိၣ်န့ၣ် တၢ်ဂ့ၢ်လၢယၤဒီးယတၢ်ထံၣ်န့ၣ် ခီပညီန့ၣ် သုးက့လွံၢ်န့ၣ် ပမ့ၢ်တဲတၢ်ဟူးတၢ်ဂဲၤလၢ ဘၣ်တၢ်ဒုးထီၣ်တၢ်ဒုးအီၤန့ၣ်အီၤန့ၣ် အက့ၢ်အဂီၤတၢ်ဂဲၤလိာ်အီၤတမျိုးမးနီၤ. ဆိုတော့ မ့မ့ၢ်လၢအဘူးလၢကျဲမုၢ်ထံးအီၤန့ၣ် တၢ်ဂဲၤလိာ်အါဒၣ်လၢတၢ်ဖီခိၣ်ဒီး တၢ်ဂဲၤလိာ်အီၤဒိၣ်ဒိၣ်ဝဲန့ၣ် ကမျၢၢ်သ့ၣ်တဖၣ်တအါယၤဘၣ် တၢ်ဂ့ၢ်ဝဲန့ၣ်ကပၣ်ဃုာ်တနီၤမး. ဘၣ်လဲၣ် အဲၣ်ဒိးဝဲလၢပှၤခးပယီၤဘၣ် ပှၤကိးအါန့ၣ်ကအိၣ်မး. အနမ့ၢ်တဲ ကီၤလၤဖိခးပယီၤဒီး ဖဲယလဲၤလီၤလီၤတုၤ ယတနၢ်ဟူထံၣ်နီတဘျီ တကးဒံးဘၣ် ပယီၤလ့ၣ်လိၤဖဲအမဲာ်ညါလီၤ. အဝဲသ့ၣ်ညါအိၣ်ဖဲန့ၣ် ပနၢ်ဟူကစီၣ်န့ၣ် ပယီၤဟဲထီၣ် ကျိတပိာ်နီတဘျီ အဃိန့ၣ် မ့ၢ်ကွၢ်လၢ ခးပယီၤဒုး တုၤခဲဒုးတထံၣ်ဘၣ်မး. လၢတၢ်အိၣ်သးတကတီၢ်န့ၣ် လၢပာ်ဖှိၣ်စုကဝဲၤကိးကရူၢ်ဒဲးန့ၣ် ဘၣ်ကြၢးဘၣ်ဖံးဘၣ်မၤဘၣ်ပာ်ဖှိၣ်မၤသကိးတၢ် အဝဲအကျိၤအကျဲပာ်အီၤ ပအဲၣ်ဒိးဆီၣ်ခူထီၣ်ဒ်လဲၣ်. တၢ်န့ၣ်ဒုး မ့ၢ်ယၤဒီးတၢ်ထံၣ်ဒုး ကဘၣ်တူၢ်လိာ်ဝဲ KNU မး ကညီပှၤဖီၣ်စုကဝဲၤခဲလၢာ် ကဘၣ်တူၢ်လိာ် KNU အထူသနူဒီး ကဘၣ်တူၢ်လိာ်ဝဲ KNU တၢ်ဟံးစုနဲၣ်ကျဲနီၤ ဆၢမးန့ၣ် တၢ်ဂံၢ်ဆူၣ်ကဘၣ်အိၣ်လီၤ. မ့ၢ်တတူၢ်လိာ်ဝဲ KNU တၢ်ဟံးစုနဲၣ်ကျဲ မ့ၢ်တလဲၤဒ် KNU တၢ်ပာ်လီၤကျဲ အတၢ်ဂံၢ်ဆူၣ်တအိၣ်ဘၣ်. ကဲထီၣ်က့ၤတဲနီၢ်တဂၤတၢ်ဘျုးတၢ်ဖှိၣ်ပတဲသ့လီၤမး ပ KNU န့ၣ် တလၢတပှဲၤသနာ်က့န့ၣ် ပတဲ ဆၢထၢၣ်လၢတၢ်မၤကျဲလဲၣ်န့ၣ် မ့ၢ်တဲ အဝဲန့ၣ် အိၣ်ထဲတဖုလီၤမး ကဆှၢက့ၤအပှၤကလုာ်လၢ ပတဲအတၢ်မူန့ၢ်သးလီန့ၣ် အဃိန့ၣ် ပှၤဖီၣ်စုကဝဲၤတဖၣ်ဒီး မ့ၢ်ပာ်တီၢ်ကွံာ်အတၢ် ကစၢ်နီၢ်ကစၢ်တၢ်ဘၣ်ဘျုးမ့ၢ်ကဲနီၤ ဟဲက့ၤမၤသကိးအံၤတၢ်အံၤလၢ အမိၢ်န့ၣ် လၢမ့ၢ် KNU မ့ၢ်သ့ဒုး ကမ့ၢ်တၢ်ဂံၢ်ဆူၣ်တခါလီၤနီၤ. တၢ်အိၣ်သးလၢယကပဲာ်ထံနီၤဖးအီၤခီန့ၣ်မ့ၢ်ဒ်အံၤ, ပဖုလ့မုၢ်တဲဝဲဒၣ်လၢ ပှၤလၢအကဆှၢဝဲဒၣ်အပှၤကလုာ်ဆူတၢ်မၤနၢၤဖီတၢၣ်န့ၣ် မ့ၢ်ဝဲဒၣ် ပမ့ၢ်ခ့ KNU လီၤ. လၢတၢ်န့ၣ်အဃိဒီး ပှၤမ့ၢ်ဟဲက့ၤပာ်ဖှိၣ်မၤသကိးဒီး KNU မးဒီး တုၤဝဲဒၣ်ဆူတၢ်မၤနၢၤဖီတၢၣ်သ့လီၤ တဲဝဲဒ်န့ၣ်. လၢတၢ်ဂ့ၢ်တခါဝံၤအဖီခိၣ်ခီန့ၣ် ယအဲၣ်ဒိး ပဲာ်ထံနီၤဖး ဖျါထီၣ်စၢၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်ဒ်အံၤ, ဒ်ပသ့ၣ်ညါတ့ၢ်လံအသိးန့ၣ် ပ KNU ပသုးက့သုးရ့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်သုးက့နွံဘ့ၣ် သုးရ့ၣ်နွံဘ့ၣ် မ့မ့ၢ်ဒ်န့ၣ်ဒီး လၢယတၢ်နၢ်ပၢၢ်ခီန့ၣ်န့ၣ် KNU န့ၣ်မ့ၢ်ဝဲဒၣ် ပှၤတဖုလၢအပၢဆှၢအပၢဝဲဒၣ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ဝဲအံၤန့ၣ် လၢတၢ်န့ၣ်အဃိဒီး လၢယတၢ်နၢ်ပၢၢ်တခီန့ၣ်န့ၣ် သုးက့နွံဘ့ၣ်ဝဲန့ၣ်န့ၣ် ပှၤလၢပၢဆှၢတၢ်အဒိၣ်ကတၢၢ်န့ၣ် ကဘၣ်အိၣ်ဝဲဒၣ်တဂၤလီၤ. ကဘၣ်အိၣ်ဝဲဒၣ်တဂၤန့ၣ် တၢ်ကလုၢ်မ့ၢ်ဟးထီၣ်တဘီန့ၣ် ကဘၣ်ကျၢၢ်ဘၢဝဲဒၣ်သုးက့နွံဘ့ၣ်ဝဲအံၤ, တၢ်ရဲၣ်တၢ်ကျဲၤ, တၢ်ဖံးတၢ်မၤ, တၢ်လဲၤကျဲ, တၢ်ဘျၢ, တၢ်သိၣ်တၢ်သီ ကဘၣ်အိၣ်ဝဲဒၣ်လၢ သုးက့နွံဘ့ၣ်ဝဲအံၤန့ၣ် ကီၢ်ရ့ၣ်နွံဘ့ၣ်ဝဲန့ၣ် အပှၤတီခိၣ်ရိၣ်မဲလၢအမ့ၢ်ဝဲဒၣ်ကရၢခိၣ်န့ၣ် အတၢ်ကလုၢ်တဖျၢၣ်ဃီအဖီလာ် လၢကဘၣ်ကျၢၢ်ဘၢ ကဘၣ် control ဝဲဒၣ်သုးက့နွံဘ့ၣ် လၢယဖိသၣ်တဂၤယတၢ်နၢ်ပၢၢ်န့ၣ်မ့ၢ်ဒ်န့ၣ်. ဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်ကဒါက့ၤလၢ KTLA တကပၤန့ၣ် ပှၤလၢအတီခိၣ်ရိၣ်မဲဝဲဒၣ်အဒိၣ်ကတၢၢ်လၢအမ့ၢ်ဝဲဒၣ်သုးခိၣ်နၢၤဒါမၠးန့ၣ် အလံာ်မ့ၢ်ဟးထီၣ်တဘ့ၣ်န့ၣ် ကျၢၢ်ဘၢဝဲဒၣ် KTLA ကယဲၢ်မဲာ် KTLA အသုးက့အသုးရ့ၣ်အသုးဒ့အသုးယဲၢ် ပၢၢ်တုၤလၢသိၣ်ဒူဖိတဂၤဒၣ်လဲာ်န့ၣ် အဝဲန့ၣ် ခီပညီဃီန့ၣ် လံာ်မ့ၢ်ဟးထီၣ်တဘ့ၣ်လၢ်လၢ်လၢ KTLA အဝဲၤလီၢ်ခိၣ်သ့ၣ်န့ၣ် ကျၢၢ်ဘၢဝဲဒၣ် KTLA ခဲလၢာ်ဒီး KTLA လူၤပိာ်မၤထွဲဝဲဒၣ်ခဲလၢာ်. မ့မ့ၢ်လၢပ KNU ခီန့ၣ်န့ၣ် တမ့ၢ်ဒ်န့ၣ်ဘၣ်. သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်န့ၣ်န့ၣ် အဝဲအတၢ်လဲၤကျဲခီန့ၣ် မၤသးဖျါလီၤဂာ်ဒ်သိးဒီး သုးက့တဘ့ၣ်ဒီး အခိၣ်ဒၣ်ဝဲတဂၤ, သုးက့တဘ့ၣ်ဒီးအခိၣ်ဒၣ်ဝဲတဂၤ, သုးက့တဘ့ၣ်ဒီးအခိၣ်ဒၣ်ဝဲတဂၤ, အဒိ သုးက့နွံ ကမၤတၢ်တမံၤမံၤဒီး သုးက့နွံထုးထီၣ်ဒၣ်ဝဲအလံာ် တၢ်ဘျၢအလံာ်တၢ်သိၣ်တၢ်သီ အလံာ်ဘၣ်ဘၣ်ရၤလီၤဒၣ်ဝဲလၢသုးက့နွံအတၢ်, သုးက့နွံအဂီၢ်, သုးက့ယဲၢ်မ့ၢ်အဲၣ်ဒိးဝဲဒၣ်လၢ ပယီၤသုးဒုၣ်ဒါန့ၣ် တဘၣ်အိၣ်လၢသုးက့ယဲၢ်ဟီၣ်ကဝီၤပူၤဘၣ်ဒီး သုးက့ယဲၢ်ထုးထီၣ်ဒၣ်ဝဲအလံာ် လၢသုးက့ဃုခီဒီး မ့ၢ်အဲၣ်ဒိးမၤတၢ်တမံၤမံၤဒီး သုးက့ဃုထုးထီၣ်ဒၣ်ဝဲအလံာ်ဒၣ်ဝဲ, သုးက့တၢထုးထီၣ်ဒၣ်ဝဲအလံာ်ဒၣ်ဝဲ, သုးက့ခံထုးထီၣ်ဒၣ်ဝဲအလံာ်ဒၣ်ဝဲ, လၢကထုးထီၣ်ဝဲလံာ်တဘ့ၣ်ဃီ, လၢတၢ်ကလုၢ်တဖျၢၣ်ဃီ, လၢပှၤတီခိၣ်ရိၣ်မဲအဒိၣ်ကတၢၢ်တဂၤဃီ အတၢ်ပၢတၢ်ပြးဒီးအတၢ်ထုးထီၣ်လံာ်ဒီး လၢကကျၢၢ်ဘၢဝဲဒၣ်လၢ သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်န့ၣ် အတမ့ၢ်ဒ်န့ၣ်ဘၣ်အဃိန့ၣ်န့ၣ် လၢယၤတဂၤယတၢ်နၢ်ပၢၢ်ခီဒ်န့ၣ် မ့မ့ၢ်တၢ်ပၢၢ်ဆၢအမ့ၢ်အတီ မ့မ့ၢ်တၢ်ပၢၢ်ဆၢလၢ အတၢ်လဲၤကျဲလၢ ကဆှၢအပှၤကလုာ်ဆူတၢ်မၤနၢၤအဖီတၢၣ်လၢတၢ်ကမၤန့ၢ်က့ၤကညီအထံအကီၢ်ခီန့ၣ်န့ၣ် ယနာ်လၢ ကဘၣ်မ့ၢ်ဝဲဒၣ် တၢ်ကလုၢ်တဖျၢၣ်ဃီ, လံာ်မ့ၢ်ဟးထီၣ်တဘ့ၣ်န့ၣ် ကျၢၢ်ဘၢဝဲဒၣ်သုးက့နွံဘ့ၣ်လီၤ, ကျၢၢ်ဘၢဝဲဒၣ်သုးရ့ၣ်နွံဘ့ၣ်လီၤ. လၢတၢ်န့ၣ်အဃိဒီး ခဲခဲအံၤခီန့ၣ် အတလီၤဂာ်ဒ်န့ၣ်ဘၣ်. ဖျါဒ်သိးဒီး KNU အကရၢခိၣ်န့ၣ် အိၣ်ဝဲဒၣ်နွံဂၤ, ဖျါလီၤဂာ်ဒ်န့ၣ်ကီး, လၢတၢ်ဂ့ၢ်တခါဝံၤအဖီခိၣ်ခီန့ၣ် ကမျၢၢ်ထံဖိကီၢ်ဖိဒီးပှၤသ့လံာ်သ့လဲၢ် ပှၤလၢအိၣ်ဒီးတၢ်သ့ၣ်ညါနၢ်ပၢၢ်တနီၤနီၤခီဒီး မၤသးဒ် မ့ၢ်တထံၣ်ချၢဝဲဘၣ်ခီဧါ, မ့ၢ်တနၢ်ဟူချၢဝဲဘၣ်ခီဧါ, မ့ၢ်ထံၣ်ဝဲယဲၢ်တဘၣ်ထံၣ်သးဘၣ်ခီဧါ, မ့ၢ်သ့ၣ်ညါဝဲယဲၢ်တဘၣ်သ့ၣ်ညါသးဝဲဘၣ်ခီဧါ, အနီၢ်ကီၢ်ကီၢ်ခီဒ်န့ၣ် တၢ်ပၢတၢ်ပြးဒ်အံၤန့ၣ် မ့မ့ၢ်ဒ်သိးဒီးဖုလ့မုၢ်တဲဝဲဒၣ်လၢ တၢ်ကဆှၢအပှၤကလုာ်ဆူ တၢ်မၤနၢၤဖီတၢၣ် မ့မ့ၢ် KNU လီၤဒီး ဘၣ်မနုၤဃိလၢသုးက့ဃုဒီးသုးက့ဃုထုးဒီးအလံာ်ဒၣ်ဝဲ, သုးက့နွံဒီးသုးက့နွံထုးဒီးတၢ်အလံာ်ဒၣ်ဝဲ, သုးက့လွံၢ်ပဒိၣ်အဲၣ်နၤဒီးပဒိၣ်အဲၣ်နၤထုးဒီးအလံာ်ဒၣ်ဝဲ, ဘၣ်မနုၤဃိလၢ မ့ၢ်အဝဲကရၢခိၣ်န့ၣ်အိၣ်ဝဲဒၣ်နွံဂၤခီဧါ, မ့တမ့ၢ်ဘၣ်ဒီး မ့တမ့ၢ်ဘၣ်ခီ KNU အကရၢခိၣ်န့ၣ်အိၣ်ဝဲဒၣ်နွံဂၤခီဧါ, လၢတၢ်န့ၣ်အဃိဒီး ပမ့မ့ၢ်ကမျၢၢ်မ့ၢ်ဂ့ၤ, ပမ့မ့ၢ်ပှၤဘၣ်မူဘၣ်ဒါမ့ၢ်ဂ့ၤလၢ အသ့ပဲာ်ထံနီၤဖးတၢ်ဒီး သ့ကွၢ်တၢ်ဘၣ်ဒီးတၢ်ကမၣ်သ့န့ၣ် တၢ်လဲၤကျဲတခါအံၤ KNU အတၢ်လဲၤကျဲတခါအံၤဒ်န့ၣ် ကြၢးလၢပဝဲဒၣ်ကမျၢၢ်မ့ၢ်ဂ့ၤ, ပှၤတီခိၣ်ရိၣ်မဲမ့ၢ်ဂ့ၤ, ပှၤဘၣ်မူဘၣ်ဒါမ့ၢ်ဂ့ၤ, ပှၤမၤတၢ်ကစီၣ်သန့သ့ၣ်တဖၣ်မ့ၢ်ဂ့ၤန့ၣ် ကြၢးလၢ ပဲာ်ထံနီၤဖး ကွၢ်ဝဲဒၣ်အသူဒီးအဝါန့ၣ် ပဲာ်ထံနီၤဖးဝဲဘၣ်လံမး တၢ်လၢယအဲၣ်ဒိးတဲယါန့ၣ်. ဒီးခဲခဲအံၤန့ၣ် ယမ့ၢ်ဘၣ်ကွၢ်ကဒါက့ၤလၢပှၤဆှၢန့ၢ်ယတၢ်ကစီၣ်တနီၤနီၤန့ၣ် ပဲာ်အၢပဲာ်သီတဲဆူးတဲဆါဝဲဒၣ်ဘၣ်ဃးဒီးသုးခိၣ်နၢၤဒါတဂၤ အတၢ်ဂဲၤလီၤတၢ်လၢအပှၤကလုာ်အဂီၢ်ဝံၤန့ၣ် တဲဝဲသ့ၣ်ကွၢ်ဖဲအဲၣ်ဒိးတဲဝဲလီၤ. တၢ်လၢယၤတဂၤ ယတၢ်ပဲာ်ထံနီၤဖးဒီး ယတၢ်ထံၣ်ခီန့ၣ် ယဘၣ်သးဟ့ၣ်ထီၣ်အီၤဒ်အံၤ, သုးခိၣ်နၢၤဒါတဂၤန့ၣ် လၢအပှၤကလုာ်အဖီခိၣ်မ့ၢ်ဂ့ၤ, လၢထံဖိကီၢ်ဖိအဖီခိၣ်မ့ၢ်ဂ့ၤ, ဒီးလၢအခိၣ်အနၢ် လၢအပူၤကွံာ်လၢတီခိၣ်ရိၣ်မဲအီၤတဖၣ်အဖီခိၣ်မ့ၢ်ဂ့ၤန့ၣ် အတၢ်သူၣ်တကဆှီသးတကဆှီဘၣ်, အတၢ်သူၣ်ကံၢ်သးကါအိၣ်ဖဲလဲၣ်. ယဘၣ်သးသံကွၢ်ပှၤလၢအဂဲၤဝဲဒၣ်တၢ်ကစီၣ်သ့ၣ်တဖၣ်, ဒီးပှၤလၢအထီဒါဝဲဒၣ်သုးခိၣ်နၢၤဒါသ့ၣ်တဖၣ်န့ၣ် ယအဲၣ်ဒိးသံကွၢ်လၢ သုးခိၣ်နၢၤဒါန့ၣ် အသးက့ၣ်အပှၤကလုာ်အိၣ်ဖဲလဲၣ်တဘီလဲၣ်. ဒီးအတၢ်ဖံးတၢ်မၤလၢအတဘၣ်ဘၣ်န့ၣ် အိၣ်ဖဲလဲၣ်တဘီလဲၣ်. လၢယတၢ်ထံၣ်ဃီန့ၣ် ပှၤတနီၤနီၤန့ၣ် ပဲာ်အၢပဲာ်သီဝဲဒၣ်လၢ မၤကမၣ်ဝဲဒၣ်ဘၣ်ဃးဒီး တၢ်မၤသံမၤဝီဝဲဒၣ်ဒုၣ်ဒါ 25 ဂၤအတၢ်ဂ့ၢ်န့ၣ် ပမ့မ့ၢ်ပပှၤကညီဖိလၢအအဲၣ်လီၤကွံလိာ်သးဒီး ပသ့အိၣ်ဃူအိၣ်ဖိးန့ၣ် ပဒုၣ်ပဒါလီၤ ပမၤဘၣ်အီၤဒ်န့ၣ် ကြၢးလၢပကပာ်ဘံၣ်ပာ်ဘၢစၢၤလိာ်သး, အိၣ်ဃူစၢၤလိာ်သး, ခီပညီ မၤစၢၤလိာ်သးလၢကျဲတဘိဘိ, ဟ့ၣ်ဂံၢ်ဟ့ၣ်ဘါက့ၤလိာ်သးလၢကျဲတဘိဘိ, ကဒီးဘၣ်သုးခိၣ်နၢၤဒါ ပှၤဃုထံၣ်အတၢ်ကမၣ်ဒီးဘၣ်ဃးဒီးဒုၣ်ဒါ 25 ဂၤန့ၣ်န့ၣ် အဝဲအိၣ်ခိးတၢ်ဆၢကတီၢ်ဖးယံာ်ညါ တၢ်လၢသုးခိၣ်နၢၤဒါန့ၣ် တမၤနၢ်စၢၤတၢ်ဘၣ်. အိၣ်ခိးဝဲဒၣ်လၢခိၣ်နၢ်သ့ၣ်တဖၣ်န့ၣ် ကဃ့ၢ်လီၤစၢၤအီၤ ကရဲၣ်ကျဲၤစၢၤအီၤ, အိၣ်ခိးဝဲဒၣ်ဖးယံာ်တန့ၢ်ဘၣ် တုၤဒၣ်လဲာ်လၢ ပှၤထုးထီၣ်ကွံာ်လၢတၢ်ချၢမၤဒီး အဝဲဒၣ်အနီၢ်တဂၤန့ၣ် မၤဒီးတသ့နီတမံၤမံၤဘၣ်. ခီဖျိလၢထံဖိကီၢ်ဖိဒီးကမျၢၢ် ဒီးအပှၤသုးမုၢ်သံၣ်ဘိသ့ၣ်တဖၣ် အဲၣ်ဘၣ်ဒံးအီၤ လီၤကီဘၣ်ဒံးအီၤ ခီဖျိလၢအဝဲဂဲၤဆၢထၢၣ်လၢတၢ်မ့ၢ်တၢ်တီဒီး ဂဲၤဆၢထၢၣ်လၢတၢ်ဘၣ်အကျဲအဃိန့ၣ် ထံဖိကီၢ်ဖိဒီးကမျၢၢ်ခိၣ်နၢ်သရၣ်သမါသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါဒီးဆီၣ်ထီၣ်က့ၤအီၤ ပာ်ထီၣ်က့ၤအီၤလၢ KTLA အပှၤပၢၤလီၢ်ဆ့ၣ်နီၤ လၢတၢ်န့ၣ်အဃိဒီး အဝဲဒၣ်အလံာ်မ့ၢ်ဟးထီၣ်တဘ့ၣ်လၢ်လၢ်မ့ၢ်ဂ့ၤ, အတၢ်ကလုၢ်မ့ၢ်ဟးထီၣ်တဘီလၢ်လၢ်မ့ၢ်ဂ့ၤန့ၣ် ပှၤဝံကိးဂၤဒဲး ပှၤကနၣ်အီၤကိးဂၤဒဲးလီၤ. လၢတၢ်န့ၣ်အဃိဒီး တကတီၢ်ညါအံၤ ပဖုလ့မုၢ်တဲဝဲဒၣ်လၢ တၢ်ကဆှၢအပှၤကလုာ်ဆူတၢ်မၤနၢၤအဖီတၢၣ်န့ၣ်မ့ၢ်ဒၣ် KNU လီၤန့ၣ် တၢ်လၢယဘၣ်သးသံကွၢ်ဃီန့ၣ် ပ KNU အကရၢခိၣ်န့ၣ် အိၣ်နွံဂၤဃီ ဘၣ်မနုၤအဃိလၢ ဘၣ်ထုးဒီးလံာ် တဂၤလၢအဂံၢ်ဆူၣ်ဒီးတဂၤထုးဒီး တဂၤလၢအဂံၢ်ဆူၣ်ဒီးတဂၤထုးဒီး ရွှေမောမ့ၢ်လိၣ်ဘၣ်ဒီးရွှေမောထုးဒီး အမီၤအ့မ့ၢ်လိၣ်ဘၣ်ဒီးအမီၤအ့ထုးဒီး Johnny မ့ၢ်လိၣ်ဘၣ်ဒီး Johnny ထုးဒီး အဲၣ်နၤမ့ၢ်လိၣ်ဘၣ်ဒီးအဲၣ်နၤထုးဒီး ယနၢ်တပၢၢ်ဘၣ်. ပှၤလၢအနၢ်မ့ၢ်ပၢၢ်ဒီးအခီပညီန့ၣ် ဟဲကတိၤဖျါထီၣ်က့ၤ ရှင်းပြထီၣ်က့ၤ ထံဖိကီၢ်ဖိတၢ်ဂ့ၢ်တၢ်ကျိၤ ဆါလီၤပျးတၢ်ဂ့ၤ ဆီလီၤကျဲၤလီၤပျးတၢ် နဲၣ်လီၤပျးတၢ်ဂ့ၤ ဒ်သိးထံဖိကီၢ်ဖိဒီးကမျၢၢ်သ့ၣ်တဖၣ် သုတကမၢကမၣ်ဒီး တဲအါတဲစှၤလိာ်သးတဂ့ၤန့ၣ် ယအဲၣ်ဒိးတဲဖျါဒီးယတၢ်ပဲာ်ထံနီၤဖးဒ်န့ၣ်လီၤ. ဒီးလၢအဂၤတခါ ယသးပဲာ်ထံနီၤဖးပျးဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်ဒ်အံၤ, သုးခိၣ်နၢၤဒါန့ၣ် အဝဲဒၣ်န့ၣ်မ့ၢ်ပှၤဟဲဖျိထီၣ်ကၠိလၢကီၢ်အမဲရကၤ ဒီးမ့ၢ်စ့ၢ်ကီးပှၤကူၣ်ဘၣ်ကူၣ်သ့ ပှၤသ့လံာ်သ့လဲၢ်တဒိၣ်တဆံးတဂၤ, ဒီးလၢပဝဲပပှၤကညီဖိအကျါဒုး ပပာ်ပနီၣ်လၢပှၤသ့လံာ်သ့လဲၢ်သ့လီၤ. လၢတၢ်န့ၣ်အဖီခိၣ်န့ၣ် အဝဲဒၣ်န့ၣ်မ့ၢ်ပှၤတဂၤလၢလဲၤဖျိက့ၤဖျိစ့ၢ်ကီးဒီးရ့လိာ်ဘၣ်သးဒီး ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ လဲၤခီဖျိဘၣ်ထံဒိၣ်ကီၢ်လဲၢ် ထံကီၢ်လၢအိၣ်ဒီးတၢ်လဲၤထီၣ်လဲၤထီ ထံၣ်ဘၣ်တၢ်ဒိတၢ်တဲာ်လၢအကဲဘျုးကဲဖှိၣ်အိၣ်ဒီဒူၣ် လၢတၢ်န့ၣ်အဖီခိၣ်န့ၣ် သ့ၣ်ညါဝဲဒၣ်လၢ တၢ်ကဘၣ်သူၣ်ထီၣ်ထံသူၣ်ထီၣ်ကီၢ်ဒ်လဲၣ်ဒ်လဲၣ်န့ၣ် နၢ်ဝဲပၢၢ်ဒီးသ့ၣ်ညါဝဲ ဒီးတၢ်ကဘၣ်ထုးဖှိၣ်ဝၣ်ဖှိၣ်က့ၤအပှၤကလုာ်ဒ်လဲၣ်, ဒီးကဘၣ်ရ့ပှၤဒိၣ်ဒ်လဲၣ် ကဘၣ်ရ့ပှၤဆံးဒ်လဲၣ်, တၢ်ထဲသိးတုၤသိးန့ၣ်မၤအသးဒ်လဲၣ်, တၢ်ဂံၢ်ဆူၣ် တၢ်ဂံၢ်စၢ် လၢတၢ်တီခိၣ်ရိၣ်မဲ လၢတၢ်ဖံးသကိးမၤသကိးအပူၤန့ၣ် ကဘၣ်ဖံးသကိးမၤသကိး ကဘၣ်ရ့တံၤရ့သကိး အဲၣ်ပုၢ်အဲၣ်ဝဲၢ်ဒ်လဲၣ်န့ၣ် သုးခိၣ်နၢၤဒါသ့ၣ်ညါဝဲ လၢတၢ်န့ၣ်အဃိဒီး အဝဲဒၣ်ဂုာ်ကျဲးစၢးဝဲလၢအပှၤကလုာ်အဂီၢ်န့ၣ် လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ဂုာ်ကျဲးစၢးလ့ၣ်လိၤ ဟဲဝဲဒၣ် ဟဲဟ့ၣ်ဂံၢ်ဟ့ၣ်ဘါအပှၤကလုာ် ခိၣ်နၢ်လၢအလဲၤလၢအပှၤကလုာ်အိၣ် ဟ့ၣ်ဂံၢ်ဟ့ၣ်ဘါအပှၤကလုာ်န့ၣ် ပထံၣ်ဘၣ်ဒီးသုးခိၣ်နၢၤဒါတဂၤအါတက့ၢ်လီၤ. လၢတၢ်န့ၣ်အဃိဒီး အဝဲသ့ၣ်ညါဝဲလၢတၢ်ကဘၣ်သူၣ်ထီၣ်ထံသူၣ်ထီၣ်ကီၢ် ထုးဖှိၣ်ဝၣ်ဖှိၣ်အပှၤကလုာ် ပာ်ဖှိၣ်က့ၤကညီဖိကယဲၢ်မ့ၢ်ကညီဖိန့ၣ် ကဘၣ်ဘၣ်က့ၤလၢကညီဖိအစရီပူၤဒ်လဲၣ်န့ၣ်သ့ၣ်ညါဝဲ. လၢတၢ်န့ၣ်အဃိဒီး ပှၤလၢအမၤသကိးဒီးဒုၣ်ဒါ ပှၤလၢအဃုအကစၢ်ဒၣ်ဝဲတၢ်ဘၣ်ဘျုးသ့ၣ်တဖၣ်န့ၣ် ဝဲဒၣ်လၢပှၤဝဲအံၤန့ၣ် မ့ၢ်ကဲခိၣ်ကဲနၢ်န့ၣ် ပတမၤဘၣ်ပနီၢ်ကစၢ်တၢ်ဘၣ်ဘျုးတၢ်ဖှီၣ်ဘၣ်, ပတမၤသကိးဘၣ်တၢ်ဒီးဒုၣ်ဒါလၢၤဘၣ်. ပတၢ်လဲၤထီၣ်လဲၤထီတအိၣ်လၢၤဘၣ်, ပမုၢ်ကျိၤဝဲၤကွာ်ကဘၣ်ဒိ လၢတၢ်န့ၣ်အဃိဒီး ဆီၣ်သနံးသုးခိၣ်နုာ်ဒါဒီး ထုးထီၣ်ကွံာ်သုးခိၣ်နုာ်ဒါလၢ တၢ်ချၢ, လၢတၢ်န့ၣ်အဃိဒီး ပှၤတနီၤနီၤလၢတၢ်ဒုၣ်ဒါသူအီၤ လၢမုၢ်ကျိၤဝဲၤကွာ်အခိၣ်အနၢ်သူအီၤသ့ၣ်တဖၣ်န့ၣ် ကိးက့ၤဝဲဒၣ်သုးခိၣ်နုာ်ဒါလၢကရၢထီၣ်ဆှ့ၣ်, အတမ့ၢ်ဒ်န့ၣ်ဘၣ်, သုးခိၣ်နုာ်ဒါတမ့ၢ်ကရၢထီၣ်ဆှ့ၣ်ဘၣ်. ခီဖျိလၢအသးတလၢအပှၤကလုာ်ဘၣ်, ခီဖျိလၢအဝဲမ့ၢ်တဂဲၤဆၢထၢၣ်ဘၣ်န့ၣ် အပှၤကလုာ်န့ၣ် ကဘၣ်ကဲကုၢ်ကလီၤဃံၤအါမးအဃိန့ၣ် အဝဲဂုာ်ကျဲးစၢးဂဲၤဆၢထၢၣ်ဒီး ထံဖိကီၢ်ဖိဆီၣ်ထွဲအီၤ, KTLA လ့ၤတက့ၤ တမ့ၢ်ကရၢထီၣ်ဆှ့ၣ်ဘၣ်. လၢယၤတဂၤယတၢ်ပာ်ပနီၣ်န့ၣ် KTLA မ့ၢ်တၢ်ပၢဆှၢတဖုလၢ အဂဲၤဆၢထၢၣ်ဝဲဒၣ်လိၤလိၤဆူတၢ်မၤနၢၤအဖီတၢၣ်လၢ ကညီကအိၣ်ဒီးတၢ်ခွဲးတၢ်ယာ်, ကညီကစံၣ်ညီၣ်ပၢလီၤသးဒၣ်ဝဲ, ကညီအဘူၣ်အတီၢ်ကညီကသူၣ်ထီၣ်ဒၣ်ဝဲ, ကညီအထံအကီၢ်ကညီကပၢဒၣ်ဝဲ, တမ့ၢ်လၢကဘၣ်လဲၤမၤသကိးဒီးဒုၣ်ဒါဘၣ်. သုးခိၣ်နုာ်ဒါအတၢ်ဂဲၤဆၢထၢၣ် KTLA အတၢ်ဂဲၤဆၢထၢၣ်ဝဲန့ၣ် အန့ၣ်ယၤတဂၤယတၢ်ပဲာ်ထံနီၤဖး ပျးဝဲဒၣ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်, လၢတၢ်န့ၣ်အဃိဒီး မ်ပသုတသးဆံးနီတဂၤတဂ့ၤ. ဒီးခဲခဲအံၤခီန့ၣ် ပနၢ်ဟူဝဲဒၣ်လၢ သုးက့လွံၢ် ပှၤလၢမၤသကိးဒီးဒုၣ်ဒါသ့ၣ်တဖၣ်န့ၣ် သုးခိၣ်ဖိလ့ထီၣ်က့ၤဝဲဒၣ်သုးက့ခိၣ်, မ့ၢ်ဒ်သိးဒီးမၤတၢ်ကပၢ, မ့ၢ်ဒ်သိးဒီး မၤတၢ်တၢ်ခွဲးတၢ်ယာ်ကအိၣ်, လၢက နဲၣ်လီၤတၢ်ကပၢအဂီၢ်, မ့တမ့ၢ်ဘၣ်ဒီး ဖုလ့မုၢ်ပာ်ဖျါထီၣ်ဝံၤလံ, လၢတၢ်ကဖံးသကိးမၤသကိးအပူၤန့ၣ် ပနဲၣ်လီၤ နာ်က့န့ၣ် တမ့ၢ်တၢ်လၢအညီဘၣ်, ပတဲတၢ်မ့ၢ်တၢ်တီနာ်က့န့ၣ် ထံဖိကီၢ်ဖိကမျၢၢ်တူၢ်လိာ်တသ့ဘၣ်, တူၢ်လိာ်သ့ဝဲလဲၣ်, ပှၤသ့ၣ်ညါတၢ်ဂ့ၤတၢ်တဂ့ၤ ပှၤအီၣ်မ့ၤပှၤပဲာ်ထံနီၤဖးတၢ်ဘၣ်ကိးဂၤဒဲး, လၢတၢ်န့ၣ်အဃိန့ၣ်န့ၣ် ခဲခဲအံၤန့ၣ် လၢသုးက့လွံၢ်န့ၣ် ကမျၢၢ် လၢသုးက့လွံၢ်ကိးဂၤဒဲး လၢသုတၢ်ဘၣ်ထွဲ မ့ၢ်တအိၣ်ဒီးပှၤလၢအမၤသကိးတၢ်ဒီးဒုၣ်ဒါဘၣ်သ့ၣ်တဖၣ်န့ၣ်, ပှၤလၢအပိာ်ဒုၣ်ဒါအခံဒီးမၤသကိးဒီးဒုၣ်ဒါသ့ၣ်တဖၣ် အဖိဒိၣ်ကၢ်လံၤမ့ၢ်ဂ့ၤ, အတမုၣ်တခွါမ့ၢ်ဂ့ၤ, အဆွေအမျိုးမ့ၢ်ဂ့ၤ, မ့ၢ်အိၣ်ခီဒီး ကပိာ်အဝဲသ့ၣ်ခံကအိၣ်တနီၤ အန့ၣ်န့ၣ်လီၤတံၢ်လံ. နာ်က့န့ၣ် ပှၤလၢအတၢ်ဘၣ်ထွဲဒီးပှၤလၢမၤသကိးဒီးဒုၣ်ဒါသ့ၣ်တဖၣ်မ့ၢ်တအိၣ်ဘၣ်န့ၣ်န့ၣ် ထုးဖးသးဒီးပှၤသ့ၣ်တဖၣ်န့ၣ်ခဲလၢာ်, ဟဲက့ၤနုာ်လီၤမၤသကိးတၢ်ဒီး KTLA လၢထံဆဲးမဲာ်ယွၤအကရူၢ်မ့ၢ်ဂ့ၤ, လၢသုးခိၣ်အဲၣ်ခွံဆၣ်ကဆီသုးတြူာ်မ့ၢ်ဂ့ၤန့ၣ် တမ့ၢ်တၢ်လၢအကမၣ်ဘၣ်. သုမ့ၢ်မၤသကိးတၢ်ဒီး ပှၤလၢအပိာ်ပယီၤအခံ, ပှၤလၢအမၤသကိးဒီးပယီၤသုးမီၤစိရိၤန့ၣ် ပှၤကထီၣ်ခုၣ်ထီၣ်ကဘၣ်သုဒီး စ့ဘၣ်အၢဘၣ်သီ တၢ်လီၢ်တၢ်လၤလၢအ တတီတလိၤဘၣ်သ့ၣ်တဖၣ်န့ၣ် သုကသူၣ်ဖှံသးညီဘၣ်ဒီးတကၠိၢ်ဖိလီၤ. ဝံၤအလီၢ်ခံန့ၣ် မုၢ်နုာ်ကပိာ်ထွဲဒီးအခံလဲၣ်န့ၣ် သုမိၢ်ပၢ်ဖံဖုအစုလီၢ်ခီၣ်ခိၣ် အတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကဘၣ်တၢ်သ့ကွံာ် ကဘၣ်တၢ်မၤဟးဂီၤ ကကဲထီၣ်ဒုၣ်ဒါအတၢ် ကကဲထီၣ်ပှၤလၢ အဝဲန့ၣ် ဒုၣ်ဒါပယီၤသုးအသကိးသ့ၣ်တဖၣ်န့ၣ် အတၢ်ခဲလၢာ်ခဲဆ့လီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ပှၤအိၣ်ဒီးတၢ်ရဲၣ်တၢ်ကျဲၤလၢပှၤကမၤဟါမၢ်ဝဲဒၣ် KTLA လၢသုးက့လွံၢ်သ့ၣ်တဖၣ်န့ၣ် လၢ 3 လါအတီၢ်ပူၤန့ၣ် ခဲလၢာ်လီၤ. လၢတၢ်န့ၣ်အဃိဒီး အိၣ်ကတဲာ်ကတီၤသးကိးဂၤဒဲး ကမျၢၢ်ကိးဂၤဒဲး လၢ ယၤယမၤမနုၤသ့လဲၣ်, ယဟ့ၣ်ဂံၢ်ဟ့ၣ်ဘါတၢ်သ့ဧါ, ယဆှၢတၢ်သ့ဧါ, ဆှၢန့ၢ်တၢ်ကစီၣ်သ့ဧါ, ယမၤစၢၤလၢတၢ်စံးတၢ်ကတိၤသ့ဧါ, လၢတဂၤလၢပသုးနၢပလီၢ်ပကျဲဒၣ်ဝဲန့ၣ် လၢကီၢ်ပူၤဂ့ၤ လၢကီၢ်ချၢဂ့ၤ, ပကပာ်ဖှိၣ်ထီၣ်ပသးဃူဃူဒီး ပကလဲၤဃီၤလိၤလိၤဆူ ပဖီတၢၣ်လၢပတၢ်မိၣ်န့ၢ်သးလီလၢအမ့ၢ်ဝဲဒၣ်တၢ်မၤန့ၢ်က့ၤကညီအကီၢ်, ကညီကအိၣ်ဒီးအတၢ်သဘျ့အတၢ်ခွဲးတၢ်ယာ်န့ၣ်, ယနီၢ်ကစၢ်ဒၣ်ယဲလၢတကတီၢ်ညါအံၤန့ၣ် ယဟဲဟ့ၣ်ဂံၢ်ဟ့ၣ်ဘါ ဒီးပဲာ်ထံနီၤဖးဖျါဒီးတၢ်အိၣ်သးလၢဘၣ်ဃးဒီး တၢ်ကမၤန့ၢ်က့ၤကညီအထံအကီၢ်သ့ၣ်တဖၣ်, တၢ်ပၢၢ်ဆၢအမ့ၢ်အတီန့ၣ် မ့ၢ်မတၤတဖုလဲၣ်န့ၣ်, မ်ပကကွၢ်ထံသကိးဒီး ပကဟ့ၣ်ဂံၢ်ဟ့ၣ်ဘါသကိးဒီး မၤသကိးဃူဃူဖိးဖိးန့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. တၢ်ဘျုးလီၤ.